တိၤမုၢ်နၤလၢ Nebraska ကညီတဝဲန့ၣ်လီၤ. ယမံၤလၢကဲပှဲၤ, တနံၤညါအံၤနီၤ ပကဟ့ၣ်ခီဟ့ၣ်နီၤလိာ်သးတၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်ဒီး mouth ulcer နီၤ, လၢအမ့ၢ်ဝဲဒၣ်ကိၣ်ပူၤ ထးခိၣ်ပူၤတၢ်ပူၤလီၢ်နီၤ, တၢ်ပူၤလီၢ်တၢ်လီၢ်ပူၤလီၢ်ကဘျိးနီၤ, ဒီးပလဲၤမၤန့ၢ်ဝဲဒၣ် တၢ်ဂ့ၢ်တၢ်ကျိၤတခါအံၤလၢ Cleveland Clinic န့ၣ်လီၤ. Mouth ulcer နီၤ လၢအမ့ၢ်ဝဲဒၣ်ထးခိၣ်တၢ်ပူၤလီၢ်သ့ၣ်တဖၣ်နီၤ, အဝဲဒၣ်မ့ၢ်ဝဲဒၣ်တၢ်ပူၤလီၢ်တခါလၢ ဟဲခီဖျိအသးနီၤ, ဟဲကဲထီၣ်အသးလၢဒ်သိးလၢ နမဲကူအခီၣ်ထံးသ့ၣ်တဖၣ်မ့ၢ်ဂ့ၤ, နထးခိၣ်ဘ့ၣ်နီၤ ဖီလာ်ဖဲန့ၣ်သ့ၣ်တဖၣ်မ့ၢ်ဂ့ၤ, ဒီးလၢနကိာ်ပူၤနီၤ နမဲာ်ဘီၣ်ပာ်ကိာ်ပူၤသ့ၣ်တဖၣ်နီၤ အဘ့ၣ်ဖဲန့ၣ်သ့ၣ်တဖၣ်မ့ၢ်ဂ့ၤ, ဒီးလၢနကိာ်ပူၤအခီၣ်ထံးနီၤ သ့ၣ်တဖၣ်န့ၣ်နီၤ, နထးခိၣ်အပူၤလီၢ်လီၢ်ကဘျိးသ့ၣ်တဖၣ်န့ၣ် ဟဲကဲထီၣ်အသးဖဲန့ၣ်န့ၣ်လီၤ. ကိာ်ပူၤတၢ်ပူၤလီၢ်တခါအံၤန့ၣ်နီၤ တဘၣ်ကူဘၣ်ဂာ်တၢ်ဘၣ်နီၤ, ဘၣ်ကူဘၣ်ဂာ်ဝဲဒၣ်တသ့ဘၣ်. ဒီးအဝဲသ့ၣ်မ့ၢ်ဟဲကဲထီၣ်သးန့ၣ် လီၤမၢ်လၢအကစၢ်ဒၣ်ဝဲသ့လီၤ. ဘၣ်ဆၣ်သနာ်က့န့ၣ်နီၤ ပကတဲကဝဲဒၣ်နီၤ ကျဲအိၣ်ဝဲဒၣ်အါဒိၣ်, ကျဲအိၣ်ဝဲဒၣ်အါဘိ ဒ်သိးလၢနကူစါယါဘျါဒီး ကမၤစၢၤဝဲဒၣ်ဒ်သိးလၢ ဖဲလၢနကိာ်ပူၤအပူၤလီၢ်မ့ၢ်ဟဲကဲထီၣ်အသးန့ၣ်နီၤ နသုတတူၢ်ဘၣ်ဒ်သိးလၢတၢ်ဆါအါအါတဂ့ၤဒီး တၢ်တမုာ်တခုၣ်ဒ်သိးန comfortable ဘၣ် တအိၣ်တဂ့ၤနီၤ, အန့ၣ်တၢ်ကူစါယါဘျါန့ၣ်အိၣ်ဝဲဒၣ်န့ၣ်လီၤ. တၢ်လၢနီၤ ထးခိၣ်ပူၤလီၢ် mouth ulcer န့ၣ်နီၤ မ့ၢ်ဝဲဒၣ်မနုၤလဲၣ်နီၤ. ထးခိၣ်ပူၤလီၢ်န့ၣ်နီၤ မ့ၢ်ဝဲဒၣ်တၢ်ပူၤလီၢ်လၢ အဝဲသ့ၣ်အရၤလီၤအသးနီၤ, အရၤလီၤအသး ဟဲကဲထီၣ်အသးလၢတၢ်လီၢ်လၢ န tissue လၢအမ့ၢ်ဝဲဒၣ် tissue တၢ်ကိးဝဲဒၣ်လၢ တၢ်အယဲၢ်နီၤ, တၢ်အညၣ်နီၤ, tissue လၢနကိာ်ပူၤလၢအကပၢၢ်နီၤ, ဟဲကဲထီၣ်အသးန့ၣ် ဒ်သိးတဲတၢ်အသိး လၢနမဲကူနီၤ, နမဲကူအခီၣ်ထံးဖဲန့ၣ် နပျ့ၤကပၤသ့ၣ်တဖၣ်မ့ၢ်ဂ့ၤ, ဒီးလၢ နဘီၣ်ပာ်အကိာ်ပူၤနီၤ, inner cheek နဘီၣ်ပာ်အကိာ်ပူၤ အန့ၣ် ဒ်သိးနထးခိၣ်ပှၤန့ၣ်နီၤ လီၤဘျိးဖဲန့ၣ်မ့ၢ်ဂ့ၤ, ဒီးနထးခိၣ်မ့ၢ်ဂ့ၤနီၤ, နထးခိၣ်သ့ၣ်တဖၣ်မ့ၢ် နထးခိၣ်အကဆိးတဖၣ်မ့ၢ်ဂ့ၤ, ဒီးလၢ နမဲအဂံၢ်ခီၣ်ထံးအကပၤသ့ၣ်တဖၣ်မ့ၢ်ဂ့ၤနီၤ အဟဲကဲထီၣ်အသးဖဲန့ၣ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ်နီၤ ညီနုၢ်န့ၣ်နီၤ အလွဲၢ်န့ၣ် ဒ်သိးလၢအမ့ၢ်ဝဲဒၣ်အယီၢ်ဘီနီၤ, မ့တမ့ၢ်န့ၣ်အဂီၤနီၤ, ဒီး ဟဲမ့ၢ်ဟဲဘၣ်န့ၣ်နီၤ အဝဲဒၣ်ဆါဒိၣ်မးလီၤနီၤ, အဆါဒိၣ်မး နကတူၢ်ဘၣ်လၢအဆါဒိၣ်မး, ဒီးဘၣ်ဃးဒီးကိာ်ပူၤတၢ်ပူၤလီၢ်တခါအံၤန့ၣ်နီၤ တၢ်သ့ၣ်ညါစ့ၢ်ကီးဒီးတၢ်ကိးစ့ၢ်ကီးလၢ canker sore န့ၣ်လီၤ. ဒီးအန့ၣ် ဘၣ်ဃးဒီးကိာ်ပူၤတၢ်ပူၤလီၢ်တခါအံၤန့ၣ်နီၤ တၢ်သ့ၣ်ညါအီၤစ့ၢ်လဲၣ်နီၤ. ဘၣ်ဃးဒီးကိာ်ပူၤတၢ်ပူၤလီၢ်တခါအံၤန့ၣ်နီၤ မ့ၢ်ဝဲဒၣ် တၢ်ဆါတခါစ့ၢ်ကီးလၢနီၤ အဝဲဒ်သိးဟဲမၤဘၣ်ဒိဝဲဒၣ်နကိာ်ပူၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢနီၣ်ဂံၢ်နီၣ်ဒွးန့ၣ်နီၤ ပှၤမျးကယၤ 20 လၢပှၤကညီသ့ၣ်တဖၣ်လၢ အဝဲဘၣ်ဝဲဒၣ် အဝဲဒၣ်ကိာ်ပူၤတၢ်ပူၤလီၢ်ကိာ်ပူၤအလီၢ်ဘျိးနီၤ, ပမ့ၢ်ထံၣ်ဘၣ်တၢ်ဂီၤဖဲန့ၣ်နီၤ တၢ်ပူၤလီၢ်န့ၣ် ဒိးန့ၢ်ဘၣ်ဝဲလၢတၢ်အိၣ်မူပူၤန့ၣ် တဘျီန့ၣ်အဆၢကတီၢ်န့ၣ် ဒိးန့ၢ်ဘၣ်ဝဲဒၣ်န့ၣ်လီၤ. တၢ်မနုၤဒုးအိၣ်ထီၣ်ဝဲဒၣ်ကိာ်ပူၤတၢ်ပူၤလီၢ်တၢ်လီၢ်ဘျိးတခါအံၤန့ၣ်လဲၣ်နီၤ. ဘၣ်ဃးလၢအဝဲ ကိာ်ပူၤလၢလီၢ်ဘျိးတၢ်ပူၤလီၢ်တခါအံၤ ဟဲကဲထီၣ်သးန့ၣ်နီၤ တၢ်တသ့ၣ်ညါအီၤဘၣ်. ဘၣ်ဆၣ်သနာ်က့နီၤ အန့ၣ် လၢတၢ်ဂ့ၢ်အါခါအါခါလၢ တၢ်ဃုထံၣ်သ့ၣ်ညါနီၤန့ၣ် ဘၣ်ဃးဝဲဒၣ်ဒီး တၢ်ပူၤလီၢ်တခါအံၤန့ၣ်နီၤ ခီဖျိသးလၢနီၤ tissue နီၤ tissue လၢအမ့ၢ်ဝဲဒၣ်တၢ်ယဲၢ်စဲနီၤ သ့ၣ်တဖၣ်လၢနမိၢ်ပှၢ်ပူၤန့ၣ်နီၤ အဟဲကဲထီၣ်အသးနီၤ ဟဲခီဖျိအသးဒ်သိးလၢနမ့ၢ် ပှၤကညီလဲၤမၤမဲသ့ၣ်တဖၣ်နီၤ လဲၤမၤမဲတဖၣ်ဝံၤမ့ၢ်ဂ့ၤ ဒ်သိးလဲၤမၤဝဲဒၣ်အမဲကဟိ လဲၤမၤပျီမဲဝဲဒၣ် cavity မဲအလီၢ်ဟိသ့ၣ်တဖၣ်နီၤ ဝံၤအလီၢ်ခံ ဒီးအဂၤခါန့ၣ်န့ၣ် ဖဲလၢနမ့ၢ်အံၣ်ဘၣ်ဝဲဒၣ်နပျ့ၤလၢသတူၢ်ကလာ်ဆၢကတီၢ်မ့ၢ်ဂ့ၤနီၤ ထးခိၣ်ပူၤလီၢ်ကဲထီၣ်သးစ့ၢ်ကီး ဒီးအဂၤတခါန့ၣ်နီၤ လၢ န allergy နီၤ ဒ်သိး allergy တၢ်လၢတတဲာ်နၤဘၣ်သ့ၣ်တဖၣ် ဘၣ်ဃးဒီး bacteria နီၤ bacteria ကလုာ်ကလုာ်တတဲာ်နၤသ့ၣ်တဖၣ် ဝံၤဒ်န့ၣ် မ့ၢ်ဟဲဘၣ်ဝဲန့ၣ် ဝံၤဒ်န့ၣ် အဝဲဟဲကဲထီၣ်သးစ့ၢ်ကီးလီၤနီၤ. အဂၤတခါန့ၣ်နီၤ ပှၤလၢအသိးဝဲဒၣ် အန့ၣ် braces ဖဲလၢ ဒ်သိးပှၤမၤလိာ်ဒီးပှၤမဲထးအိၣ်တခါနီၤ ပှၤသုကသ့ၣ်ညါဘၣ်နီၤ ပှၤမၤဒီးလၢပှၤမဲဖီခိၣ်ဖဲန့ၣ် braces တၢ်နီၤ ဖဲန့ၣ် ဒီးအဂၤတခါန့ၣ်နီၤ နသူဝဲဒၣ် အဝဲဒၣ်ကသံၣ်ထူၣ်မဲအံၤနီၤ လၢအတဘၣ်လီၢ်ဘၣ်စးဒီးနၤကသံၣ်ထူၣ်မဲအံၤတနီၤနီၤ နသူမ့ၢ်တတဲာ်ဘၣ်န့ၣ် မၤန့ၢ်ဝဲဒၣ်နကိာ်ပူၤအပူၤလီၢ်ထီၣ်စ့ၢ်ကီး ဒီးအဂၤခါန့ၣ်နီၤ နအီၣ်တၢ်အီၣ်အါတလၢလၢဘၣ်ဃးဝဲဒၣ် acid food နီၤ ဒ်သိးလၢ orange မ့ၢ်ဂ့ၤ pineapple မ့ၢ်ဂ့ၤ strawberry သ့ၣ်တဖၣ်မ့ၢ်ဂ့ၤ အါတလၢနီၤ. ဒီးအဂၤခါန့ၣ်နီၤ လၢပှၤပိာ်မုၣ်အဂီၢ်ဒ်သိးလၢအသွံၣ်နီၤ အသွံၣ်အလိၤ period သ့ၣ်တဖၣ်န့ၣ်နီၤ အဟဲန့ၣ် ဘၣ်တၢ်ဆီတလဲအဃိသတးန့ၣ် ဒိးန့ၢ်ဘၣ်ဝဲဒၣ်သ့စ့ၢ်ကီးလီၤ. ဒီးအဂၤတခါန့ၣ်န့ၣ် တၢ်တဲဝဲလၢ stress နီၤ ဒ်သိးလၢနမ့ၢ်တူၢ်ဘၣ်တၢ်လၢ stress အီၣ်နၤ တၢ်ဘံဘူကၠီၤဃာ် နခိၣ်နူာ်သ့ၣ်တဖၣ် stress သ့ၣ်တဖၣ် ဒီးအဂၤတခါန့ၣ် ဒ်သိးလၢနမံတဘျဲဘၣ် ဒီးအဂၤတခါန့ၣ်လၢ viral bacteria သ့ၣ်တဖၣ်နီၤ တၢ်ဃူတၢ်ဃာ်သ့ၣ်တဖၣ်မ့ၢ်ဂ့ၤ, figure သ့ၣ်တဖၣ်မ့ၢ်, တၢ်ဘၣ်ကူဘၣ်ဂာ် efficient သ့ၣ်တဖၣ်နီၤ, ဟဲဘၣ်ဝဲအဃိသတးန့ၣ် ဒိးန့ၢ်ဘၣ်ဝဲဒၣ် ကိာ်ပူၤညိထီၣ် ကိာ်ပူၤအပူၤလီၢ်နံၤသ့န့ၣ်လီၤ. ဒီး ကျဲနီၤ တၢ်သံကွၢ်န့ၣ်နီၤ ကျဲအိၣ်ဝဲတဘိဘိစ့ၢ်ကီးလၢ နကကူစါယါဘျါဝဲဒၣ်နကိာ်ပူၤတၢ်ပူၤလီၢ်နီၤ, နကိာ်ပူၤတၢ်ပူၤလီၢ်လီၢ်ကဘျိးန့ၣ် လၢနမ့ၢ်အိၣ်လၢဟံၣ်န့ၣ် နကူစါယါဘျါသ့စ့ၢ်ကီးဧါနီၤ. ဒီးနီၤ ပကတဲယၤလီၤနီၤ ကျဲအိၣ်ဝဲဒၣ်အါဘိဒီးတၢ်ဂ့ၢ်အိၣ်ဝဲဒၣ်အါထံၣ်လၢနီၢ်ကစၢ်နီၤ, ဒ်သိးလၢနမ့ၢ်အိၣ်လၢဟံၣ်န့ၣ် နကူစါယါဘျါဝဲဒၣ် နမဲနီၤ, အမ့ၢ် နကိာ်ပူၤလၢဒ်သိးတၢ်ပူၤလီၢ်မ့ၢ်ထီၣ်န့ၣ်သ့န့ၣ်လီၤနီၤ. ဒီးတၢ်ကျဲအိၣ်ဖဲသ့ၣ်တဖၣ်နီၤ လၢကမၤစၢၤနၤနီၤ, နသူဝဲဒၣ်နီၤ အဝဲဒၣ်ကသံၣ်လၢတၢ်ဖူလီၤဝဲဒၣ်နီၤ အိၣ်လၢအဘူးဖိ နမ့ၢ်လဲၤထံၣ်လၢ pharmacy ပူၤန့ၣ်နီၤ, တၢ်ကိးဝဲဒၣ်လၢနီၤ အဝဲဒၣ် anesthetic နီၤ, anesthetic body မ့ၢ်တဘၣ်န့ၣ် Orajel နီၤ, မ့ၢ်တဘၣ်န့ၣ် Anbesol နီၤ, အဝဲဒၣ်ကသံၣ်ဖဲအိၣ်လၢအခိၣ်ပ့းဖိဝံၤဒီးအဘူးနီၤ, ဒ်သိးတၢ်ဖူလီၤအလီၤဂာ်လၢကသံၣ်ထူၣ်မဲအံၤအစတဲာ်နီၤ. ဒီးအဂၤတခါန့ၣ်နီၤ နကဘၣ်အီထံမ့ၢ်အါနီၤ, နမ့ၢ်အိၣ်လၢဟံၣ်န့ၣ် နကိာ်ပူၤခါန့ၣ်မ့ၢ်လီၤဘျိးထီၣ်န့ၣ် အီထံမ့ၢ်အါ, ဒီးအဂၤတခါန့ၣ်နီၤ အနီၢ်န့ၣ် ဒ်သိးထိၣ်မဲမၤကဆှဲကဆှီဝဲဒၣ်နကိာ်ပူၤ ဖဲအသ့တသ့န့ၣ် မၤဝဲဒၣ်မၤလၢအဂ့ၤကတၢၢ်, ဒီး သပှဲၤနကိာ်ပူၤဒီးထံကလၢကလၢ, ဒီးအံသၣ်ထံနီၤ, အနီၢ်န့ၣ် တနံၤန့ၣ် ဒ်သိးလၢသၢဘျီလွံၢ်ဘျီနီၤ few time နီၤ, ဒီးဟးဆှဲးဝဲဒၣ်တၢ်အီၣ်ဒ်သိးလၢအကိၢ်မ့ၢ်ဂ့ၤ, ဒီးအဟဲမ့ၢ်ဂ့ၤ, ဒ်သိးလၢနကိာ်ပူၤအလီၤဘျိးအကလီၢ်ကိးအိၣ်ခါန့ၣ်န့ၣ် အဝဲကဘျါထီၣ်ချ့ချ့အဂီၢ်န့ၣ်လီၤနီၤ. ဒီးတၢ်သံကွၢ်ဂၤတထံၣ်န့ၣ်နီၤ, ဒ်သိးလၢနကိာ်ပူၤအပူၤလီၢ်လီၤဘျိးန့ၣ်နီၤ, အကဘျါက့ၤအဂီၢ်န့ၣ်နီၤ အတံာ်တာ်ဝဲဒၣ်စံးအါလဲၣ်နီၤ. လၢတၢ်ဂ့ၢ်အါခါအကျါန့ၣ်နီၤ, အနီၢ်န့ၣ် ဘၣ်ကိာ်ပူၤနီၤ, ကိာ်ပူၤအပူၤလီၢ်တၢ်လီၢ်ကအိၣ်တခါအံၤန့ၣ်နီၤ, အဝဲအဘျါက့ၤလၢအကစၢ်လီၤနီၤ, အဘျါက့ၤလၢအကစၢ်ဒ်သိးလၢ အသီ 10 တုၤလီၤလၢ 14 သီန့ၣ် အတီၢ်ပူၤန့ၣ် အဘျါက့ၤလၢအကစၢ်လီၤနီၤ. နမ့ၢ်အိၣ်ဝဲဒၣ်ဒီးနီၤ, အဝဲဒၣ်ကိာ်ပူၤတၢ်ပူၤလီၢ်နီၤ, လီၤဘျိးတၢ်ဆါခါအံၤ, ဒ်သိးအမ့ၢ်တဘျါက့ၤဝဲဒၣ်လၢမုၢ်နံၤမုၢ်သီအတီၢ်ပူၤဘၣ်, ဒ်သိးလၢ ယ့န့ၣ်ဒံးဝဲဒၣ် တနွံ, မ့ၢ်သၢနွံဒံးန့ၣ်နီၤ, အနီၢ်န့ၣ် နကဘၣ် schedule န appointment နီၤ, ဒ်သိးမၤန့ၢ်တၢ်သ့ၣ်ဖးဆၢကတီၢ်လၢဒ်သိးလၢ လဲၤထံၣ်လိာ်သးဒီး တၢ်အိၣ်ဆူၣ်အိၣ်ချ့ပှၤဘၣ်မူဘၣ်ဒါခိၣ်သ့ၣ်တဖၣ်နီၤ, ဒ်သိးနကကူစါဘျါသးန့ၣ်လီၤနီၤ. ယကြၢးထံၣ်ဝဲဒၣ်ဒီးနီၤ, ယ အနီၢ်န့ၣ် ကသံၣ်သရၣ်ပှၤပှၢ်မူဘၣ်ဒါ ပှၤကွၢ်ထွဲတၢ်တဖၣ်န့ၣ် တၢ်ဆၢကတီၢ်ဖဲလဲၣ်နီၤ. ပှၤတဂၤဂ့ၤတဂၤဂ့ၤန့ၣ်နီၤ အရၤလီၤဝဲဒၣ်နီၤ, အနကိာ်ပူၤတၢ်ပူၤလီၢ်န့ၣ်သ့လီၤ. ဘၣ်ဆၣ်သနာ်က့န့ၣ်နီၤ, နကိးဝဲဒၣ် နကြၢးကိးဝဲဒၣ်နကသံၣ်သရၣ်ပှၤဘၣ်မူဘၣ်ဒါဒီးနလဲၤအိၣ်ကိးဝဲဒၣ်တၢ်အိၣ်ဆူၣ် အနီၢ်န့ၣ် မၤ appointment ဖဲလၢဒ်သိးလၢ နကိာ်ပူၤအပူၤလီၢ်န့ၣ်နီၤ, ဒ်တၢ်တဲအသိး မ့ၢ်ယံာ်ဝဲအါန့ၢ်ဒံး ဒ်သိးသၢနွံဒီး မ့တမ့ၢ်န့ၣ် အါန့ၢ်ဒံးသၢနွံန့ၣ်နီၤ, နကြၢးလဲၤထံၣ်အီၤလၢ အဝဲဒၣ် အနီၢ်လၢတၢ်ဆါဟံၣ်န့ၣ်လီၤနီၤ. ဒီးအဂၤတခါန့ၣ်နီၤ, အနီၢ်န့ၣ် အဝဲ နကိာ်ပူၤ ဒ်သိးတၢ်ပူၤလီၢ်န့ၣ်မ့ၢ် အဝဲဟဲထီၣ်တခါလံမ့ၢ် အလီၤမၢ်လံ, ဘၣ်ဟဲထီၣ်လၢသီတခါဒီးန့ၣ် အနီၢ်န့ၣ် နကြၢးလဲၤထံၣ်စ့ၢ်ကီးလၢကသံၣ်သရၣ်န့ၣ်လီၤနီၤ. ဒီးအဂၤတခါန့ၣ်နီၤ, အဝဲ နကိာ်ပူၤဆါဝဲဒၣ်လၢအကိာ်ပူၤဘၣ်ဆၣ်သနာ်က့ အဝဲဟဲကဲထီၣ်သးလၢတၢ်ကိာ်ပူၤနီၤ, နကိာ်ပူၤအကိာ်ပူၤဘၣ်ဆၣ်သနာ်က့န့ၣ် အဆါဝဲဒၣ်လၢတၢ်ချၢနီၤ, ဆါဝဲလၢနကိာ်ပူၤအချၢန့ၣ်နီၤ, နကြၢးလဲၤထံၣ်စ့ၢ်ကီးလၢနကသံၣ်သရၣ်န့ၣ်လီၤနီၤ. ဒီးအဂၤတခါန့ၣ်နီၤ, နအီလံကသံၣ်လံ, နဖၢလီၤလံကသံၣ်လံ, ဘၣ်ဆၣ်သနာ်က့န့ၣ်နီၤ, အတဟဲက့ၤဘျါထီၣ်ဒံးဘၣ်, အတဟဲက့ၤ improve ဒံးဘၣ်န့ၣ်နီၤ, နကြၢးလဲၤထံၣ်စ့ၢ်ကီးဝဲဒၣ်လၢ ကသံၣ်သရၣ်ပှၤကွၢ်ထွဲတၢ်န့ၣ်လီၤနီၤ. ဒီးအဂၤတခါန့ၣ် အနီၢ်န့ၣ် တၢ်ပူၤလီၢ်ခါန့ၣ် ဒိၣ်ဝဲတၢ်န့ၣ် ဒိၣ်ထီၣ်ဒ်သိးလၢ မ့ၢ်ဒိၣ်တလၢနီၤ, မ့ၢ်ဒိၣ်တလၢ အဒ်သိးအထီၣ်အလဲၤတလၢန့ၣ်နီၤ, ဒ်သိးတညီနံၣ်အသိးဘၣ်န့ၣ်နီၤ, နကြၢးလဲၤထံၣ်အီၤစ့ၢ်ကီးဒီး နကသံၣ်သရၣ်ပှၤဘၣ်မူဘၣ်ဒါသ့ၣ်တဖၣ်စ့ၢ်ကီးန့ၣ်လီၤနီၤ. ဒီး န အဂၤတခါန့ၣ် နမ့ၢ်တူၢ်ဘၣ်ဒ်သိးလၢနကိာ်ပူၤန့ၣ် ဒ်သိးအဆါဘၣ်သ့လီၤနီၤ, အဆါဘၣ်ဒီးဒ်န့ၣ် နတူၢ်မးတကဲလၢၤဘၣ်နီၤ, နတူၢ်မးတကဲလၢၤဘၣ်န့ၣ် နကြၢးလဲၤထံၣ်စ့ၢ်ကီးဒီးကသံၣ်သရၣ်န့ၣ်လီၤနီၤ. ဒီးအဂၤတခါန့ၣ်နီၤ, တၢ်မ့ၢ်ကူၣ်ထီၣ်နၤခီဖျိလၢ နဒိးန့ၢ်ဘၣ်ဝဲဒၣ် အဝဲကိာ်ပူၤပူၤလီၢ်တခါအံၤန့ၣ်နီၤ, နကြၢးလဲၤထံၣ်စ့ၢ်ကီးဒီး ကသံၣ်သရၣ်ပှၤဘၣ်မူဘၣ်ဒါစ့ၢ်ကီးန့ၣ်လီၤနီၤ. ပစံးဘျုးဘၣ်ပှၤလၢအကွၢ်တၢ်ဂီၤမူဖိတဖၣ်ကိးဂၤဒဲးန့ၣ်လီၤနီၤ. မ်ယနာ်လၢသုကမၤလိန့ၢ်ဝဲဒၣ် တၢ်ဂ့ၢ်တမံၤမံၤဘၣ်ဃးဝဲဒၣ်ဒီး mouth ulcer နီၤ, လၢအမ့ၢ်ဝဲဒၣ်ကိာ်ပူၤ အနီၢ်န့ၣ် ကိာ်ပူၤအပူၤလီၢ်သ့ၣ်တဖၣ်နီၤ, ပကဘၣ်ကတဲာ်ကတီၤအီၤဒ်လဲၣ်ဒီး ပကဘၣ်မၤအီၤဒ်လဲၣ်န့ၣ်လီၤနီၤ. နသုမ့ၢ်နာ်လၢပတၢ်ဂ့ၢ်တၢ်ကျိၤတခါအံၤန့ၣ်နီၤ, ကဲဘျုးကဲဖှိၣ်န့ၣ်နီၤ, ဟ့ၣ်ဂံၢ်ဘါပှၤလၢ like ဒီး share တက့ၢ်. ဒီးတၢ်ဂ့ၢ်လၢသုမ့ၢ်မိၣ်သးသ့ၣ်ညါအါထီၣ်ဘၣ်ဃးဒီး တၢ်အိၣ်ဆူၣ်အိၣ်ချ့အဂ့ၢ်န့ၣ်နီၤ, သုကလဲၤကွၢ်ဘၣ်လၢ KSN Facebook page ဖဲန့ၣ် နကထံၣ်ဘၣ်ဝဲဒၣ် တၢ်ဂ့ၢ်ဘၣ်ဃးတၢ်အိၣ်ဆူၣ်အိၣ်ချ့အဂ့ၢ်အခိၣ်တီဖဲသ့ၣ်တဖၣ်ဒီဒူၣ်, ဒီးတၢ်ဂ့ၢ်လၢ ပတတဲဘၣ်သ့ၣ်တဖၣ်မ့ၢ်အိၣ် ဒီးသုမ့ၢ်မုာ်သးသ့ၣ်ညါန့ၣ်နီၤ, သု comment လီၤန့ၣ်လီၤ, မ့တမ့ၢ်နထဲလီၤ message န့ၣ်လီၤနီၤ. ပကကျဲးစၢးဃုအါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒီးဒိပတၢ်ဂီၤမူန့ၣ်လီၤနီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါဒီးအိၣ်ဆူၣ်အိၣ်ချ့ထီဘိတက့ၢ်. တၢ်ဘျုး.